Okay, hello, hello, ခဲအံၤန့ၣ် ပမၢလီၤဝဲဒၣ် phone တဖျၢၣ်မးနီၤ လၢ Lazada န့ၣ်, လၢခဲအံၤန့ၣ် ဟဲတုၤလံ လၢဟံၣ်တုၤဟဲက့ၤကၠီ, ကိၢ်ကိၢ်လၢာ်လၢာ်လီၤဝဲ, တမၢဘျဲၣ်မးနီၤ, ပကအဲၣ်ဒိးကွၢ်ဝဲဒ်မ့ၢ် တၢ်အိၣ်သးမၤသးဒ်လဲၣ်နီၤ, အဲၣ်ဒိးကွၢ်တမံၤတကိးကဲမ့ၢ်မးနီၤ, မၢလီၤဒုးမၢလီၤဘျဲၣ်ဘျဲၣ်လံ, နာ်က့န့ၣ် ပမၢလီၤဒီးလၢ ဆိုင် အဂၤတဖျၢၣ်န့ၣ် ဟဲတုၤမး ပကွၢ်ဘျး ပကအဲၣ်ဒိးအိးထီၣ်ခဲလီၤနီၤ, အမံၤသၣ်နီၣ်ဂံၢ်နၤဘၣ်ခဲလၢာ်လီၤ, ဖီၣ်စုဒုးပာ်ယါတၢ်ယၤန့ၣ်, ကွံာ်ထီၣ်လၢဒီနီၤ. ဖုၣ်ထီၣ်လီၤဒ်န့ၣ်, ကဲ, တံတံ, လံ, phone နၤဧၢ, မိၢ်ပှၢ်ပၢလံ အိၣ်မတၤလဲၣ်ကွၢ်ဘျး, ဘိၣ်ဃာ်ဝဲကနၤလီၤနၤ phone, phone နီၤ, လၢဖီလာ်မတၤလီၤ, အိၣ်ဒီးလံာ်က့, လံာ်က့, လံာ်က့, ကနၤလီၤ, တဲဝဲဒၣ်, တၢ်ဂ့ၢ်ကီမ့ၢ်အိၣ်မးနီၤ ပစ္စည်းမ့ၢ်ဟးဂီၤမတၤန့ၣ် မၤစဲးကျိးအီၤနီၤ, အမၤခါဝဲမး, ကဲ ပကွၢ်ဒီးလၢ phone မိၢ်ပှၢ်, ကွၢ်ဒီးလၢ phone မိၢ်ပှၢ်, ဘိၣ်ဃာ်ဝဲလၢတၢ်ဘံၣ်ဂၤ, ကဲဝဲဒၣ် Oppo မးနီၤ, Oppo, Oppo ပူၤတဲလၢညါတလူၢ်မး ခဲန့ၣ်ခီဒုးန့ၣ် အပှ့ၤလီၤလံဃိန့ၣ်, ပမၢလီၤဘၣ်မးနီၤ Oppo A57 မးနီၤ, A57, အပှ့ၤန့ၣ်အိၣ်မ့ၢ်လီၤ အပှ့ၤဘၣ်အိၣ်, အပှ့ၤဒိၣ်အိၣ်ဒံး, တမၢဘျဲၣ် တုၤလၢခံမၢဘျဲၣ်ဘျဲၣ်နီၤ, အပှ့ၤလီၤန့ၣ် တုၤလၢတမၢဘျဲၣ် ဘၣ်ဆၣ်န့ၣ် အပှ့ၤဘၣ်တလၢဘၣ်န့ၣ်ဒုး မၢလီၤတဘူၣ်အါဘၣ်မး, ဟဲကြီလၢအလီၢ်လံၤသ့ၣ်သ့ၣ်လီၤ, မ့မ့ၢ်ကဟီန့ၣ် ကကဲဝဲ original လီၤနီၤ, ကဲဝဲဒၣ် ပာ်က့ၤပံးမးတဲဝဲ, ပှၤအိးထီၣ်တဘျီဒံးဘၣ်, ကဲပကအဲၣ်ဒိးကွၢ်ဒံးနီၤ, အဲၣ်ဒိးကွၢ်လံ, ကွံာ်အီၤလၢ plastic မးတဲဝဲ, ကွၢ်ဝဲနီၤ, အဲၣ်ဒိးလံ Oppo, Oppo, အဝဲအ RAM န့ၣ် ကအိၣ်ဝဲဒၣ် 3 GB, ROM န့ၣ် ကအိၣ်ဝဲဒၣ် 36 GB, 32 GB, ကဲ, ထုးထီၣ်လံ, ဘၣ်တူၢ်အစ့ဧါ, Okay, ပာ်က့ၤနီၤတဲဝဲဝဲ, အမ့ၢ်ဝဲန့ၣ်, ဝဲဘျ့ဝဲတၢ်ဖီတန့ၢ်, ဘျ့န့ၣ်တၢ်သီတၢ်ဘျ့တဲဝဲ, ပၢလံနီၤ, ဝဲ phone မိၢ်ပှၢ်မးနီၤ, သီဆံကတြံၣ်န့ၣ်ဝဲ, Oppo ကဲ, ပတအိးဒံးဘၣ်, ပကွၢ်တၢ်လၢန့ၢ်ဃုာ်မတၤလီၤ, န့ၢ်ဃုာ်ဝဲဒၣ်, ကဲ, န့ၢ် အကုဒၢဖိတခါန့ၣ်မးနီၤ, အကုဒၢလၢကီၢ်တခါ, လၢအလံၤလဲၣ် အကုခါအံၤ, လၢအလံၤ, လၢတၢ်ကနၣ်ပျံၤ, charge ပျံၤမး, လၢတၢ်ကနၣ်ပျံၤ, Oppo, တၢ်ဒုးန့ၣ်, အ charge, အ charge သီကံလီၤ, Okay, Oppo ယလီၤနီၤ. Okay, okay. ကဲ တၢ်ကပၢ်ဒုး, လီၤဘၣ်, ကွၢ်ဝံၤလၢ phone မိၢ်ပှၢ်နီၤ ရ့ဒိၣ်, ကဲ ပကအိးထီၣ်ဝဲဒ်နီၤ မ့ၢ် battery အိၣ်ဘၣ်ကၠီယၤ တနီၤလံ, Okay, ဖျါလံနၤ, အံၤဒံ, ဘၣ်လၢအတူၢ်ဒုးကိးဒ်န့ၣ်ဝဲ, စ့စ့လီၤနီၤဝဲဒုး, သီကံ ဘၣ်ဆၣ်ကဲဝဲဒၣ်တၢ်ဖိတၢ်လံၤလၢအပူၤဝဲအနံၣ်အါထီၣ် 3 နံၣ် 4 နံၣ် 5 နံၣ်တပဲၢ်ဘၣ်န့ၣ်မးနီၤ, ပှ့ၤလီၤမး, နထံဆးလီၤ မ့မ့ၢ်လၢညါန့ၣ် ပှၤဆါဝဲဒၣ် 5 မၢ 6 မၢ ပဲၢ်ဘၣ်န့ၣ်မး ပိာ်ညါန့ၣ်, ကဲအိၣ်သ့ၣ်တမၢဘျဲၣ်မးနီၤ, တမၢနွံပီၢ် တမၢဃိးပီၢ်, တမၢခွံပီၢ် လီၤတုၤလၢတမၢယဲၢ်ပီၢ် တမၢဃုပီၢ် အိၣ်အမျိုးမျိုးမးနီၤ, ကဲပၢၢ်လံ OK, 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 မၤတၢ်မၤခဲလၢာ်လီၤ, ဖှံကၠီလဲလီၤနီၤဝဲ. OK, OK, original လီၤ. အဝဲဟ့ၣ်ဘၣ်ကၢဝဲဒၣ်န့ၣ် အဲၣ်ဘၣ်န့ၣ် အိၣ်တၢ်သၣ်လီၤနီၤ. ပှၤတသူဘၣ်နီတဘျီဒီးမၤကဲဝဲဒၣ် ဟ့ၣ်ဘၣ်ကၢ original အိၣ်ကၢလၢဖိ ပီဒီးဘၣ်နီၤ. Facebook န့ၣ်အိၣ်ဘၣ်ကၢနီၤ, Messenger န့ၣ်တအိၣ်ဘၣ်. စးတၢ်စးပၠးဘၣ်န့ၣ် တအိၣ်ဒံးဘၣ်မးနီၤ, ကဘၣ်လဲၤလၢ Play Store ဘျီဒုးက့ၤပ့ၤနုာ်မးနီၤ. ကဲပကွၢ်စၢ်လၢအ setting ပူၤဒ်နီၤ. အဝဲလၢယိၤကီၢ်မး ပမၢလီၤလၢ Lazada မးနီၤ. အဲၣ်ဒိးဒုးသ့ၣ်ညါတမုၢ်တကိးမး, ပ review တစဲးဖိမးနီၤ. ပလၢ setting အိၣ်. OK, OK, OK. လၢယိၤကျိာ်ဝဲ, ပကွၢ်ဝဲလၢ phone, OK, OK. ထံၣ်ကလီၤ ထံၣ်ကလီၤ. ဘၣ်လီၤဘၣ်စးလီၤနီၤ. OK, OK. တဲဘၣ်တမုၢ်တကိးယါလီၤနီၤ. မၤတၢ်မၤခဲလၢာ်လီၤ. ပကွၢ်လၢအ camera ဂ့ၤမး, တဲ တၢ်လၢ Oppo န့ၣ် camera ဂ့ၤမး, အီၣ်ဘၣ်နီတဘျီဘၣ်ဝဲ, ဘၣ်ယီၤတၢ်ခွဲးတၢ်ယာ်ဝဲဃ့ဝဲဒၣ်. OK, အနုယ ကဲလၢ video ဘျ့တ့ၢ်နီၤအံၤ, ထံဆး, တမတံၢ်မတီၢ်နီတဘၣ်. အ color ဖိဂ့ၤမး ဆှံမးနီၤ, Oppo န့ၣ် camera ဂ့ၤမးနီၤ, အပှ့ၤဘၣ်န့ၣ် camera ဂ့ၤခဲလၢာ်လီၤအါတက့ၢ်န့ၣ်. ဒ်မးပကတဲဒ်မးလၢခဲတမၢဘျဲၣ်လီၤနီၤ. A57 မး. OK, OK, OK. ဒိဝဲ camera ထံၣ်, ဒိဝဲ camera ထံၣ်, ဒိဝဲလၢ sound box ဖျၢၣ်နီၤ. ထံဆး, ကဲပက့ၤကွၢ်နီၤ. ဆှံတံၢ်ယၤဝဲ, လၢတဲလၢၤဘၣ်. OK, OK, OK. သ့ၣ်ညါတမုၢ်တကိးယါလီၤနီၤ. လၢတချုးလၢပမၢလီၤန့ၣ် ပဘၣ်ကွၢ်ဒံးမးနီၤ လၢ site အမံၤတဖျၢၣ်တဖျၢၣ်မ့ၢ်ဂ့ၤဘျီဒုဒီး ပှၤ follow အိၣ်ဆံးအါ, ပှၤ comment အီၤ, ပှၤ review အီၤ, တၢ်ပာ်မးနီၤ နဘၣ်ကွၢ်ဒံး, ခဲကဘၣ်လၢအတူၢ်ကြီနီၤ, အဝဲစ့စ့လီၤ, အမၤခါ, ခီပညီ site ဘၣ်ဂီၤဒုဒီး ပဆဲးကျိးလၢကစၢ်မိၢ်နီၢ်နီၢ်လံမးနီၤ. OK, တၢ်ဘျုး, bye bye.